ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ် တဟါညါယအိၣ်ဒီးတၢ်ကစီၣ်တခါ တၢ်ဖီၣ်န့ၢ်ဝဲဒၣ်သိဒံစဲးကဒီးလံ လၢထံဆၢကီၢ်ဆၢလၢယအိၣ်တကပၤအံၤ, တၢ်ကစီၣ်တခါအံၤန့ၣ်ဒီး ယဟံးန့ၢ်ဝဲဒၣ်လၢ မတံၣ်ဆိ online အဝဲကွဲးလီၤတၢ်ကစီၣ်အခိၣ်တီ တဲဝဲဒၣ်လၢ ทหารดักจับกุมรถบรรทุกหกคัน ลักลอบขนน้ำมันข้ามชายแดนพม่า 60,000 ลิตร အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တဲဝဲဒၣ်လၢယိၤသုးဖီၣ်ချုးဝဲဒၣ်ကါဖးဒိၣ်ခဲလၢာ်န့ၣ် ဃုခိၣ်တဲဝဲ, ဒီးကါသ့ၣ်တဖၣ်အံၤန့ၣ် တီဟုၣ်ဝဲဒၣ်သိ လၢယိၤဒီးပယီၤအကီၢ်ဆၢခဲလၢာ်န့ၣ် အလံာ် 60000 န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 28 2025 ဖဲမုၢ်ဃ့ၢ်လီၤ 1 နၣ်ရံၣ် 19 ပနံးန့ၣ်လီၤ. ဒ်သိးဒီးပသ့ၣ်ညါအသိးလီၤ လၢ န့ၣ်တကပၤန့ၣ်ဒီး စိဝ့ၣ်တအဲၣ်ဝဲဒၣ်လၢပှၤကဟဲထီၣ်ကၠီၣ်ဆါသိလၢရၤမတံဝ့ၢ်လၢၤဘၣ်. မ့မ့ၢ်လၢယိၤကီၢ်တကပၤန့ၣ်ဒီး ပှၤလဲၤဆါသိလၢန့ၣ်တန့ၢ်လၢၤဘၣ်ဖးယံာ်လံ. စးထီၣ်လၢယိၤပဒိၣ်ပံးဃာ်ဝဲဒၣ်န့ၣ် အဃိသတးဒီးန့ၣ်ဒီး ယဆိကမိၣ်သးအဝဲအံၤမ့ၢ်ကဒီးဝဲဒၣ်တဘျီ လၢပှၤလၢအမၤလဲၤမၤကၤအီၣ်သိသ့ၣ်တဖၣ်န့ၣ်ဒီး ဃုထီၣ်ဝဲဒၣ်ကျဲ, မ့တမ့ၢ်ဘၣ်ဃီန့ၣ်ဒီး ပှၤ order ဝဲဒၣ်ကအိၣ်သ့ၣ်သ့ၣ်နီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲ 28 2025 ပှၤမၤတၢ်ကစီၣ်န့ၣ်ဒီး ပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ်ဖဲလၢယိၤသုးပှၤဘၣ်မူဘၣ်ဒါ ပကိးလၢ เฉพาะกิจราชมนู အသုဝဲ ဟးဆှၣ်တၢ် ပၣ်ဃုာ်ဝဲဒၣ်ဒီး ပၢၤကီၢ် လၢထံဆၢကီၢ်ဆၢ ဖဲန့ၣ်ပၣ်ဃုာ်စ့ၢ်ကီးဝဲဒၣ်ဒီး ပၢပြးလၢဖိဖြၣ်တကပၤ ဖဲအသုဝဲဟးဆှၣ်ဝဲဒၣ်တၢ် လၢသူမှဲကျိနံၤ သဝီန့ၣ်ကိးဝဲဒၣ် ไทบ้านมอเกอไทย လၢမီကၢလၢယိၤတကပၤ လၢဖိဖြၣ်န့ၣ် တဲဝဲဒၣ်ထံၣ်ဘၣ်ဝဲဒၣ်ကါဖးဒိၣ်သ့ၣ်တဖၣ် အိၣ်ဝဲဒၣ်လၢလီၢ်ကဝီၤဖဲန့ၣ်န့ၣ် ဟဲနီၣ်နုာ်ဃီၤဝဲဒၣ်လၢလီၢ်ကဝီၤဖဲန့ၣ်န့ၣ် တဲဝဲဒၣ်. အဃိသတးဒီးန့ၣ်ဒီး တုၤမ့ၢ်လၢ ယိၤသုးဒီးပၢပြးဒီးပှၤဘၣ်မူဘၣ်ဒါသ့ၣ်တဖၣ် ထံၣ်ဘၣ်ဝဲဒၣ်လၢကါဖးဒိၣ်သ့ၣ်တဖၣ်ဟဲဝဲနုာ်လၢထံဆၢကီၢ်ဆၢဘျီန့ၣ်ဒီး အသုဝဲသ့ၣ်တဖၣ်ပာ်ဖျါထီၣ်ဝဲဒၣ်အသး ဒ်သိးဒီးကသမံသမိးဝဲဒၣ်ကါဖးဒိၣ်သ့ၣ်တဖၣ်အံၤန့ၣ်လီၤ. ကါဖးဒိၣ်သ့ၣ်တဖၣ်အံၤန့ၣ် တဲဝဲဒၣ်မ့ၢ်ဝဲဒၣ်ကါအခီၣ်ပၣ် 10 လဲလဲလီၤ ခဲလၢာ်န့ၣ်ဃုခိၣ် ဟဲဝဲနုာ်ဃီၤဝဲဒၣ်န့ၣ် မၤသးဒ်သိးဒီးယိၤတဲဝဲမံဖံၣ်ရူးမး မၤသးဒ်သိးဒီးအတၢ် တဘၣ်ဘျိးဘၣ်ဒါဘၣ်အိၣ်တမံၤ ပှၤနီၣ်ကါသ့ၣ်တဖၣ်န့ၣ် အတၢ်ပာ်သူၣ်ပာ်သးမၤသးဒ်သိးဒီး အသူၣ်တအိၣ်သးတအိၣ်လၢအဟုးဖၢပူၤဘၣ် ကကန့ၣ်မ့ၢ်နီၤ. အဃိသတးဒီးန့ၣ်ဒီး တုၤမ့ၢ်လၢ အဝဲပှၤဘၣ်မူဘၣ်ဒါသ့ၣ်တဖၣ်ကိးပတုာ် ကါခဲလၢာ်ဘျီန့ၣ်ဒီး ထံၣ်ဘၣ်ဝဲဒၣ်လၢ ကါသ့ၣ်တဖၣ်အပူၤန့ၣ် အိၣ်ဒီးတီဝဲဒၣ်မး သိဒံစဲးခဲလၢာ်လီၤ တဲဝဲဒၣ်. လၢအကါလီၢ်ခံန့ၣ်ဒီး အိၣ်စ့ၢ်ကီးဝဲဒၣ်ဒီးတၢ်ဒၢ လၢဖၢနုာ်ဃာ်ဝဲဒၣ်သိသ့ၣ်တဖၣ်န့ၣ် ကိးဘ့ၣ်ဒဲးပြး ဒီးကးဘၢတံၢ်ဃာ်ဝဲဒၣ်ဒီး ကလၤကၤ လၢအဝဲအကါလီၢ်ခံတဲဝဲဒၣ်ကကန့ၣ်. ဝံၤဘျီန့ၣ်ဒီး ပှၤဘၣ်မူဘၣ်ဒါန့ၣ် ထံၣ်ဘၣ်ဝဲဒၣ်ပှၤနီၣ်ကါဃုခိၣ်န့ၣ်ဒီး အိၣ်ဝဲဒၣ်ဒီးအမံၤအသၣ်ကကအံၤ ပှၤနီၣ်ကါတိခိၣ်တဂၤန့ၣ် အဝဲမံၤလၢ နံၣ်ဖးပိာ်ပီၣ် အသးအိၣ်ဝဲ 37 နံၣ်, အဝဲနီၣ်ဝဲဒၣ်ကါခီၣ်ပၣ် 10 န့ၣ် အံၣ်စူစူ အဝဲဒၣ်အ model ဃီန့ၣ် 360 အလွဲၢ်န့ၣ် pink အနီၣ်ဂံၢ်န့ၣ် ကွဲးဃာ်ဝဲဒၣ်လၢကၠီလီၤ. အနီၣ်ဂံၢ်န့ၣ် 72054 အဟဲဝဲဒၣ်လၢ ကမ်ဖဲဖ့ ကါတဘ့ၣ်အံၤန့ၣ် တီဃာ်ဝဲဒၣ်သိဒံစဲးလၢအကါလီၢ်ခံန့ၣ် အလံာ် 10000. ခံဂၤတဂၤန့ၣ် အမံၤဝဲဒၣ်လၢ စန့ၤစံထီ အသးအိၣ်ဝဲဒၣ် 49 နံၣ်, အဝဲနီၣ်စ့ၢ်ကီးဝဲဒၣ်ကါအံၣ်စူစူ ကါခီၣ်ပၣ် 10 အ model ဃီန့ၣ်ဒီး 360 အလွဲၢ်န့ၣ် green အနီၣ်ဂံၢ်ဃီန့ၣ်ဒီး 72054 တၢ် တီဃုာ်စ့ၢ်ကီးဝဲဒၣ်ဒီးသိဒံစဲးအလံာ် 10000 န့ၣ်လီၤ. ဆူမဲာ်ညါတဂၤ အမံၤလၢ ဘဝီ စူးစဝး အသးအိၣ်ဝဲဒၣ် 36 နံၣ်, တၢ်တဂၤန့ၣ် နီၣ်ဝဲဒၣ်ကါဖးဒိၣ်အခီၣ်ပၣ် 10 အံၣ်စူစူစ့ၢ်ကီးလီၤ. အ model န့ၣ် 360 က့လီၤ. အလွဲၢ်ဝါ အနီၣ်ဂံၢ်ဃီန့ၣ်ဒီး 7204262 ကမ်ဖဲဖ့ တီဃုာ်စ့ၢ်ကီးဒီးသိလၢအကါလီၢ်ခံ ဒံစဲးသိန့ၣ် အလံာ် 10000 န့ၣ်လီၤ. ဆူမဲာ်ညါတဂၤ အမံၤလၢ နိဖရၣ် ခံရံပြစၣ် အသးအိၣ်ဝဲဒၣ် 29 နံၣ် နီၣ်ဝဲဒၣ်ကါဖးဒိၣ်အခီၣ်ပၢ် 10 န့ၣ် Hino အ model ခီန့ၣ် Victor 380 အလွဲဝါ တဲဝဲဒၣ် အနီၣ်ဂံၢ်ခီန့ၣ် 72-3-925 တၢ် တီဟုးစ့ၢ်ကီးဝဲဒၣ်ဒီး သိ diesel လၢအကါလီၢ်ခံန့ၣ် အလံာ်တကလးန့ၣ်လီၤ. ဆူမဲာ်ညါတဂၤအမံၤလၢ ထၣ်စး ဟးထစၣ် စိဖိ အသးအိၣ်ဝဲဒၣ် 43 နံၣ် အနီၣ်ဝဲဒၣ်ကါခီၣ်ပၢ် 10 Isuzu အ model 360 အလွဲဝါ အကါနီၣ်ဂံၢ် 72-5737 ကၣ်ဖဲဖဲ တီဟုးစ့ၢ်ကီးဝဲဒၣ်ဒီး diesel သိ အလံာ်တကလးလၢအကါလီၢ်ခံ ဒီးအဝဲဒၣ်ဆူမဲာ်ညါတဂၤ အကတၢၢ်တဂၤအမံၤဝဲဒၣ်လၢ နခီၣ် ခၣ်ဒံ အသးအိၣ်ဝဲ 46 နံၣ် အကါန့ၣ်မ့ၢ်ဝဲဒၣ်ကါခီၣ်ပၢ် 10 န့ၣ် Isuzu အ model 360 အလွဲဝါ အနီၣ်ဂံၢ်န့ၣ်ဒီး 72-7176 တၢ် တီဟုးစ့ၢ်ကီးဝဲဒၣ်ဒီးသိ diesel အလံာ်တကလးလၢအကါလီၢ်ခံ အဃိသတးဒီးတဲဝဲဒၣ်ပာ်ဖှိၣ် ကါဃုဘ့ၣ်န့ၣ်ဒီးသိခဲလၢာ် အိၣ်ဝဲဒၣ်အလံာ်ဃုကလးန့ၣ်လီၤ. ပှၤပှဲၤကံပှဲၤကီလီၤတၢ်တဝီညါအံၤဒုး ဝံၤဘျီန့ၣ်ဒီးတၢ်ကစီၣ်ကွဲးဝဲဒၣ် ပှၤနီၣ်ကါဃုဂၤန့ၣ်ဒီး အသုဝဲသ့ၣ်တဖၣ်အၢၣ်လီၤအီလီၤဝဲဒၣ် ကစီဒီ တဲဝဲဒၣ်လၢသိ diesel သ့ၣ်တဖၣ်အံၤန့ၣ် အသုဝဲကဆှၢခီဃီၤဝဲဒၣ်လၢန့ၣ်တကပၤတဲဝဲဒၣ် အဃိသတးဒီးန့ၣ်ဒီး ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဖီၣ်အသုဝဲသ့ၣ်တဖၣ်ဃုာ်ဒီး အကါဖးဒိၣ်သ့ၣ်တဖၣ်ခဲလၢာ်ဃုခိၣ် ဟံးဃာ်ဝဲ ဒီးမီတီကါဖဲန့ၣ် ဒီးသိဖဲန့ၣ် ဒီးပှၤကညီဖဲန့ၣ် ဒ်သိးဒီးကလိာ်ဘၢလိာ်ကွီၢ်ဝဲဒၣ်ပှၤဃုဂၤအံၤ ကဘၣ်ထီၣ်ဝဲဒၣ်ရူ ကဘၣ်ထီၣ်ဝဲဒၣ်တ့ၢ်န့ၣ်လီၤ. တမံၤဂ့ၤတလါဂ့ၤ တဲဝဲဒၣ်ဒ်သိးဒီးပသ့ၣ်ညါအသိး ခဲခါအံၤန့ၣ်ဒီး တဲဝဲဒၣ်လၢကညီကီၢ်တကပၤ လီၤဆီဒၣ်တၢ်လၢရၤမတံအဟီၣ်ကဝီၤန့ၣ် သိဖိချါဖိသ့ၣ်တဖၣ်န့ၣ်ဒီး ဃံးလီၤကၤလီၤဝဲဒၣ်ဒိၣ်မးတဲဝဲ ဟဲသးခီဖျိလၢပယီၤသုးပဒိၣ်န့ၣ် မၤဃံးထီၣ်ဝဲဒၣ် ပှၤလၢမၤလဲၤမၤကၤတၢ်လၢန့ၣ်တကပၤန့ၣ် လီၤဆီဒၣ်တၢ်ပှၤလၢကလဲၤတီၣ်တၢ်ဖိတၢ်လံၤလၢ အိၣ်လၢယိၤကီၢ်ကလဲၤနုာ်ဃီၤလၢကညီကီၢ်တကပၤန့ၣ် ကဘၣ်အိၣ်ဒီးအလံာ်အုၣ်သး လၢအမ့ၢ်ဝဲဒၣ်တၢ်မၤလဲၤမၤကၤလၢထံဆၢကီၢ်ဆၢအလံာ်အုၣ်သး ပှၤလၢကဆှၢဟးထီၣ်သိသ့ၣ်တဖၣ်မ့ၢ်ဂ့ၤ ပှၤလၢကမၤမတၤဒ်လဲၣ်သ့ၣ်တဖၣ်မ့ၢ်ဂ့ၤန့ၣ်ဒီး ကဘၣ်အိၣ်ဒီးအလံာ်အုၣ်သး အဃိသတးဒီးန့ၣ်ဒီး မ့ၢ်ဝဲဒၣ်လံာ်အုၣ်သးတခါလၢဘၣ်တၢ်ဃုဝဲဒၣ်တဘၣ်ဘၣ်ဒီးဃုကီ အဃိသတးဒီးန့ၣ်ဒီး တဲဝဲဒၣ်ကဲထီၣ်တၢ်ကီတၢ်ခဲလၢ သိဖိချါဖိသ့ၣ်တဖၣ်အဂီၢ် ဝံၤဘျီန့ၣ်ဒီးလၢယိၤတကပၤသနာ်က့ ဒ်သိးဒီးလၢအပူၤကွံာ်အသိးလီၤ တဲဝဲဒၣ်အဝဲသူဝဲဖၠးတဲာ်ကွံာ်ဝဲဒၣ်တၢ်အကျိၤအကျဲခဲလၢာ်န့ၣ် သၢမျိုး ဒ်သိးဒီး အဝဲကမၤလဲၤတုၤလဲၤတီၤဝဲဒၣ် call center န့ၣ် ဒ်သိးဒီးလီမ့ၣ် ဒ်သိးဒီး internet ဒ်သိးဒီးသိသ့ၣ်တဖၣ် တဘၣ်တၢ်ဆှၢခီဃီၤလၢန့ၣ်တကပၤတဂ့ၤန့ၣ်လီၤ. တၢ်ကစီၣ်န့ၣ် ကွဲးဃာ်ဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် တၢ်ကစီၣ်ပှၤကွဲးလီၤဝဲဒၣ်ကိးခါခါခါညါ လၢတၢ်ဖီၣ်ဝဲဒၣ်သိတဘျီညါအံၤန့ၣ် အဃိသတးဒီးန့ၣ်ဒီး မၤတဘၣ်ဘၣ် တၢ်ထံကီၢ်အိၣ်ဒီးအတၢ်သိၣ်တၢ်သီ ယဆိကမိၣ်ဒၣ်သိသ့ၣ်တဖၣ်လဲၤမ့ၢ်တုၤလၢန့ၣ်ဒုး အလုၢ်အပှ့ၤကထီၣ် ကဘၣ်တစးခံစးညါ ယဆိကမိၣ်ကဲကန့ၣ်မ့ၢ်နီၤ ဒီးမၤတဘၣ်ဘၣ်တၢ်ပာ်ဖီၣ်ချုးဒံးဒီး အနီၢ်ကီၢ်န့ၣ်ဒုး ပဆၢမုၢ်လၢ်လၢန့ၣ်တကပၤန့ၣ်ဒီး သိဖိချါဖိကအိၣ်က့ၤ ဘၣ်မနုၤအဃိသတးလဲၣ် ပှၤမ့ၢ်မၤဃံးထီၣ်ဘၣ်ဃးဒီးသိတဘျီလၢ်လၢ်န့ၣ်ဒီး ကဲထီၣ်စ့ၢ်ကီးတၢ်ကီတၢ်ခဲ လၢပဝဲဒၣ် ကညီပှၤစူးတၢ်စုကဝဲၤသ့ၣ်တဖၣ်အဂီၢ် ဘၣ်မနုၤအဃိသတးလဲၣ် ပဝဲဒၣ်သ့ၣ်တဖၣ်ပဘၣ်သူသိက့ၤ လၢပတၢ်ဟးထီၣ်ဟးလီၤ လၢပသုးမုၢ်သံၣ်ဘိသ့ၣ်တဖၣ်ကဘၣ်စံၣ်ထီၣ်စံၣ်လီၤအဂီၢ် နသိမ့ၢ်တအိၣ်ဘၣ်ဒီး နမၤလၢခီၣ်ကဲထီၣ်ဝဲလဲၣ်ပှၤတဂၤဘၣ်ဘျီ နဘၣ်လဲၤတၢ်ဖးယံၤဖးယံၤညါ အဃိသတးဒီးန့ၣ်ဒီး တၢ်ကီတၢ်ခဲသ့ၣ်တဖၣ်န့ၣ် ကပိာ်ထွဲထီၣ်အခံ ဃးဃ့ညါက့လီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ်တခါ လၢဘၣ်တၢ်ဖီၣ်ဃာ်ဝဲဒၣ်သိဖိချါဖိသ့ၣ်တဖၣ်အကစီၣ်န့ၣ်လီၤ. ကဲ ယဆိကမိၣ်သးလၢပှၤလၢ အအိၣ်လၢထံဆၢကီၢ်ဆၢသ့ၣ်တဖၣ်န့ၣ်ဒီး အသုဝဲကသ့ၣ်ညါ တၢ်ကစီၣ်တခါအံၤန့ၣ်ဂ့ၤလီၤ. ဘၣ်ဘျီန့ၣ်ဒီး တၢ်အိၣ်သး လၢတၢ်နီၢ်ကီၢ်န့ၣ်ဒီး မၤသးတမျိုး, လၢတၢ်ကစီၣ်န့ၣ်ဒီး ကွဲးလီၤဃာ်ဝဲဒၣ်တမျိုး ဒ်န့ၣ်တအိၣ်စ့ၢ်ကီး အတ လိၤလီၤအသးခဲလၢာ်ခဲဆ့ဘၣ်. ဘၣ်ဆၣ်သနာ်က့ဒီး ဒ်သိးဒီးတၢ်ကစီၣ်ကွဲးလီၤဃာ်ဝဲဒၣ်အသိးန့ၣ်ဒီး ယဟံးန့ၢ်ဒီးယဟဲတဲဂုာ်တံၤဖိသကိးဖိသ့ၣ်တဖၣ် ဒ်သိးဒီးတၢ်ကစီၣ်ကွဲးဃာ်ဝဲဒၣ်အသိးန့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိသ့ၣ်တဖၣ်ထဲထဲအံၤလီၤ. တၢ်ဘျုး.